Hello สวัสดีครับ สวัสดีครับ ကိးဂၤဒဲး ဟါလၢဂ့ၤနီၤ, တဟါညါဒုး ပှၤတၢ်ဂ့ၢ်ရ့ဒိၣ်စ့ၢ်နီၤ, ပကမၤတၢ်တမံၤနီၤဝဲ ပပှၢ်ပကွၢ်ဒီး အဝဲဒၣ်လီၤသူၣ်ပသးဝးဒိၣ်မးတနံၤညါအံၤ, ခီပညီတၢ်သးဝံၣ်ထီၣ်သီတယုၢ်နီၤ, တၢ်သးဝံၣ်အသီစံးနီၤ, ပကကွၢ်စၢ်န့ၣ်နီၤ တၢ်သးဝံၣ်တယုၢ်အံၤ အ view ထီၣ်ဆူၣ်မးဝဲ, ယထံၣ်လၢတသီခါန့ၣ်နီၤ လၢတသီခါတနၣ်ရံၣ်လီၤန့ၣ် 4000 ဘျဲၣ်အံၤ လၢ 4000 ဘျဲၣ်, ယထံၣ်အန့ၣ်ဆံးမ့ၢ်န့ၣ် 7000 ဘျဲၣ်လံ, 7000 ဝဲလၢဝဲ 1000 ဘျဲၣ်, ဟီဖးဆူၣ်ညါနီၤတဘျဲၣ်, အဃိသတးန့ၣ် ပကကွၢ်ခါအံၤနီၤ, ပကစးထီၣ်ကွၢ်ခဲအံၤ, အဝဲဒၣ် ဘၣ်မနုၤဃိထီၣ်ဆူၣ်ပှဲၤလံနီၤ တၢ်သးဝံၣ်တယုၢ်, တၢ်သးဝံၣ်ယမၤတၢ်သးဝံၣ်လၢသုသ့ၣ်ညါ, ပကကွၢ်ခဲနီၤ, အဝဲသရၣ်မုၣ်ဒဲးဘရံမး အဝဲဒၣ်ဖဲပကကွၢ်ခါန့ၣ် ပကမၤ screen record နီၤ, OK နီၤ, ပကလဲၤဃုကွၢ်တၢ်သးဝံၣ်ခါလီၤ, let's go, OK, တၢ်သးဝံၣ်န့ၣ် လဲၤကွၢ်ဒ်ဖျါလၢ MJZ တၢ်သးဝံၣ်အီၤလၢ, ဖျါခိၣ်တၢ်ရၢဒီး, ဝ့ၢ်, one day န့ၣ်မ့ၢ်ယဲၢ်ကလး 7000 ဘျဲၣ်လံမ့ၢ်, ဖးန့ၣ်, ဖးန့ၣ်နီၤ, ပှၤကနၣ်ဒီး, တမ့ၢ် မ့ၢ်ဝဲန့ၣ် ပှၤညီတၢ်သးဝံၣ်တသီယဲၢ်ကလးဃုကလးတအိၣ်ကြီဘၣ်, ဒီနံၣ်မးလၢကယၤလီၤ, တဘၣ်နီတမံၤဘၣ်, တၢ်မ့ၢ်တၢ်သးဝံၣ်ယုၢ်န့ၣ် ပကတဲမးလၢတမ့ၢ်လၢတၢ်သးဝံၣ် famous ဘၣ်နီၤ, တၢ်သးဝံၣ်လၢအ view ဆူၣ်မး, တၢ်သးဝံၣ်မ့ၢ်လၢ famous ဘၣ်လၢအ view ဆူၣ်, မ့မ့ၢ်လၢတသီန့ၣ်ခဲခဲန့ၣ် အဝဲဒၣ်အဝဲထလၢဝဲ record ဘၣ်ဃးလၢပှၤကညီဖိသးဝံၣ်တၢ်ဖိန့ၣ် record န့ၣ်တလၢလၢာ်လံ, တထလၢယၤဆိကမိၣ်, ထလၢမ့ၢ်ဧါ, နထံၣ်တယုၢ်ယုၢ်ယၤလၢစးထီၣ် ပှၤကညီတၢ်သးဝံၣ်နထံၣ်ကြီကြီန့ၣ် ထီၣ်တသီလၢယဲၢ်ကလးဃုကလး နထံၣ်ကြီယၤ, တၢ်သးဝံၣ်န့ၣ်, ထံၣ်ဧါ ပှၤကညီတၢ်သးဝံၣ်သ့ၣ်ညါ ဖဲယထံၣ်ဘၣ်နၤဒီး, တန့ၢ်ဘၣ်, တအိၣ်ဘၣ်, တသီတန့ၢ်ဘၣ်, တန့ၢ်ဘၣ်, အဝဲတၢ်သးဝံၣ်ထီၣ် view ဆူၣ်ကတၢၢ်တသီဆူၣ်ကတၢၢ်န့ၣ် ယထံၣ်ဘၣ်တတ့ဘၣ်သ့ၣ်သ့ၣ်မး, နကသ့ၣ်တတ့တၢ်နသ့ၣ်ဆူၣ်စၢ်တခါဘၣ်တသီလီၤမး, နကသ့ၣ်ပတဲလၢ တၢ်သးဝံၣ်လၢ famous ဘၣ်မး, တၢ်သးဝံၣ် famous တၢ်လၢတၢ်သးဝံၣ် famous န့ၣ်, အဝဲဒၣ်အဘၣ်ပိာ်မး, မ့ၢ်ဧါ, တၢ်သးဝံၣ် famous န့ၣ်ပိာ်မ့ၢ်ဧါ, ဒ်သိးတဲ ဖဲယထံၣ်ဘၣ်နၤ, ဝဲတဲန့ၣ် famous မး, တၢ်သးဝံၣ်လၢပိာ်မ့ၢ်ဧါ, ဘျီမဟါဝဲတၢ်သးဝံၣ်ထီၣ်ဘၣ်ကဝီၤညီတၢ်သးဝံၣ်ယဲၢ်လဲၣ်, အပိာ်လီၤတၢ်သးဝံၣ်လၢန့ၣ်ဝဲပိာ်ဝဲန့ၣ်, အမ့ၢ်လဲၣ်, တတၢၢ်တနံၤန့ၣ်ထီၣ် 4000 5000 လီၤ, 4000 5000 တတၢၢ်တနံၤန့ၣ်, သးဝံၣ် သးယဲလဲၣ်, သးဝံၣ်သးယဲလဲၣ်, ယလဲၣ်, ထိဖဲရၣ်ကၠိ, ထိဖဲရၣ်, တၢ်သးဝံၣ် famous မး, တၢ်သးဝံၣ်ပိာ်, ခဲခဲပကရ့အဲၣ်ဒၣ်တၢ်သးဝံၣ်န့ၣ် တမ့ၢ်လၢ famous ဒံးဘၣ်, ခဲခဲလၢအ view ဆူၣ်ဒံးလီၤ, တၢ်မ့ၢ်သးလၢအ view ဒီး record ဒီးထလၢပှၤညီဖိတၢ်သးဝံၣ် အမံၤဒိၣ်အမနုၤလၢာ်လံမးနီၤ, တသီဂီၢ်မး ပတဲလၢသီမးန့ၣ်, တၢ်သးဝံၣ်ပိာ်ဒီး ကၢ်သးဝံၣ်ပယၤသ့ၣ်မး, ဘၣ်သ့ၣ်သ့ၣ်ယတမ့ၢ်ပှၤလၢပိာ်ယၤ, မ့ၢ်ဧါပိာ်ဧါ, ဝဲလၢလၢယဲလဲၣ်, မိၢ်မဲာ်ထံအိၣ်တဂ့ၤယဲလဲၣ် ပိာ်, ဒီဒူၣ်ယၤအီၤ တၢ်သးဝံၣ်လၢပိာ်ဒီဒူၣ်ယၤ, ဝဲခံဂၤဒီး တၢ်သးဝံၣ်လၢ view ဆူၣ်မး ပကွၢ်ဆိ, ခါဆူညါန့ၣ် ကကဲလီၤတၢ်သးဝံၣ်လၢအ famous သ့မးနီၤ, ယဆိကမိၣ် အဝဲဝံၣ်တသီလီၤန့ၣ် ယဲၢ်ကလးဘျဲၣ်လံမး, ယဆိကမိၣ်ဒီး ဆူမဲာ်ညါခံသီသၢသီဒီး view ဒီးပှဲၤကဘၣ်ပှဲၤလီၤဆံၣ်ဒီး, အ profile seamless မး ဝဲမၤဒၣ် ခိၣ်တီ seamless အဝဲ thumbnail ဖျါဂ့ၤလီၤ ဖျါစ့ဒ်ဒ် အဝဲသးဝံၣ်ဒၣ်လၢ M2 ဒ်ဧါ, တၢ်သးဝံၣ်ဟီဒီး အဝဲတဲဝဲလၢအဂ့ၢ်ကျိၤလံမးဒ်သိး အဝဲသ့ၣ်ခံဂၤကွဲးဝဲလီၤ, order M2 လီၤမး သးဝံၣ်ကွဲး, အဃိသတးန့ၣ် မ့မ့ၢ်လီၤဒိဒီးမူဟီဝဲလဲၤဒိဝဲဒၣ်မူသ့ၣ်မးနၤဒီး ယၤသ့ၣ်ပာ်အံၤမး, အဝဲတၢ်ဂီၤမူဒ်လံလါလီၤမး, လံလါလီၤ, တၢ်ဂီၤမူလံလါလီၤန့ၣ် နကွၢ် အဝဲဒၣ် ပတဲဘၣ်မး ပကွၢ်ဆိမးနီၤ, ပကွၢ်ဆိဒ်, တၢ်သးဝံၣ်ဒီးဘၢဘၢမ့ၢ်, မ့ၢ်မ့ၢ်ဒၣ်အမုာ်ထဲလဲၣ်နီၤ, ကမုာ်ထဲလဲၣ်မး ကဂ့ၤထဲလဲၣ်မး, ဖဲပရ့ဒၣ်ဟဲပှၤသးဝံၣ်ဒၣ်ဖိလၢမံၤဟူသၣ်ဖျါသ့ၣ် ဖဲခံသ့ၣ်မးသ့ၣ်ဖးန့ၣ် ပာ်အံၤမးဖဲ, ဖဲတၢ်ခိၣ်တၢ်ဃၢၤအံၤဝဲအိၣ်ဖဲဘၣ်အံၤ သးဝံၣ်ဒၣ် ဖးန့ၣ်အိၣ်ဒီးလီၤဒူၣ်ဒ့ ပတကိးဖုလီၤဖဲဒံးဘၣ်မး, ပဒိးဆိကယဲၢ်တၢ် ခဲမုၢ်ကမၣ်ပကမၢဖုလီၤမး, ခဲမုၢ်ကမၣ်ပကမၢဖုလီၤထံ, ဟးန့ၣ်လီၤ, ဖုလီၤတၢ်ရဲၣ်လၢ ဖုလီၤတၢ်ရဲၣ်လၢ ထိၣ်ဖးဒိၣ်မးဟဲသ့အိၣ်စီၤဒံးနကွၢ်ဒီး, ထိၣ်ဖးဒိၣ်လဲၤကိးသ့အိၣ်စီၤ တၢ်သးဝံၣ်ကဟဲသ့အိၣ်စီၤနၤ, ထိၣ်ဖးဒိၣ်ဒီးယၤဒီးနဟးကိးန့ၢ်ဘၣ်, န့ၢ်ဘၣ်, ဖးန့ၣ်တၢ်အံၤဖးန့ၣ် ထိၣ်ဖးဒိၣ်မးဟဲသ့အိၣ်စီၤဒံးနကွၢ်ဒီး, ဖုလီၤတၢ်ရဲၣ်လၢထိၣ်ဖးဒိၣ်ကပၤလီၤဒ်, မ့ၢ်န့ၣ်မ့ၢ်န့ၣ်, မ့ၢ်တၢ်ကလီဘၣ်, မ့ၢ်ယဲဒၣ် ပှၤတဂၤလၢနအဲၣ်ဒိးကတၢၢ်တမ့ၢ် ကွၢ်စးလၢ တၢ်သးဝံၣ်စးထီၣ်သးနီၤ, ကနၣ်ဖျၢၣ်မ့ၢ်ထံနီၤ ကနၣ်သးဝံၣ်န့ၣ် ပှၤတဂၤလၢနအဲၣ်ဒိးက မ့ၢ်ယဲဒၣ် ပှၤတဂၤလၢနအဲၣ်ဒိးကတၢၢ်တမ့ၢ်ဧါ, ဘၣ်မနုၤအဃိ အိၣ်မံၤဒိၣ် ပၢ်တဂၤလံဒီးကီး, အဲၣ်လီၤသ့ၣ်ဖးန့ၣ်, ပှၤရဲၣ်နကိးသ့အိၣ်စီၤကမၤဃုာ်နၤဝဲလဲၣ်, အဲၣ်လီၤနကိးညီဘၣ်, နကိးညီ, အဲၣ်လီၤဘၣ်ဘၣ်န့ၣ် ပှၤဖးန့ၢ်ဒီးဒၣ်, ဒီးအဲၣ်လီၤဘၣ်ဝါနုာ်လၢန့ၣ်, လၢလိၤဒီးတညးဘၣ်, တညးဘၣ်ဒီးသးဝံၣ်ဖးန့ၢ်ဖးန့ၢ်ဃီ, ပှၤအဃိသတးန့ၣ် ဖံထီၣ်ဆူၣ်ဒုး, နာ်သ့ၣ်တၢ်သးဝံၣ်ဒုးမုာ်ယမး ပတတဲဒီး ပကတဲဆိလၢပှၤညီပၢ် အဝဲဒၣ်လၢ ပှၤညီလၢဖးန့ၢ်ရဲၣ်နီၤ, ပှၤနီၤ နမၤဘၣ်ဒိဝဲယသး, ခဲအံၤယသ့ၣ်ညါလၢယတမ့ၢ်ယဲဒၣ်ပှၤရ့ဒိၣ်လၢၤဘၣ်. I don't wanna be lonely. ပှၤ အတၢ်သးဝံၣ် တၢ်မူညၣ်ဒုးစိာ်ဘၣ်မး တၢ်မူညၣ်ဒုးဂ့ၤ, တၢ်မူညၣ်တကွၢ်က့ၤဧါ, တၢ်မူသ့ၣ်ဂ့ၤလီၤမး, ညၣ်နီၤ, တၢ်မူညၣ်လၢ camera ဟီဒီး ပဒိဟီတမ့ၢ်လၢ အဝဲယ camera ဘၣ်တခါ, ယဒိ အကဲထီၣ်ဒိ camera, အမး phone မး ကဲဒၣ် Canon မး phone မးတပြံအီၤလၢ Canon မး phone မး အညၣ်ဂ့ၤလီၤ အ camera ညၣ်ဂ့ၤလီၤ တၢ်မၤသး ယတူၢ်ဘၣ်ဒ်သိး Sony သ့ၣ်တဖၣ်အံၤ အဝဲညၣ်တတီၢ်ယၤဘၣ် Sony ဝဲ EOS R န့ၣ် အညၣ်တတီၢ်ဒ်သိးမး phone မး phone န့ၣ် အညၣ်ဖးတီၢ်ယၤမး လၢ ဆိကမိၣ်သးလၢနသူနုာ် camera လၢ ကၠီလၢဖှဲးစံဒီးလဲၣ်, ဒီးဖှဲးဒီးယဃီ Lonely girl. ကၠီလၢမ့ၢ်ဧါ, လ့ၣ်ဧါ ကၠီလၢ, ကၠီလၢဖးန့ၢ်ဒံးဧါ, ဒီးဖှဲးလီၤမး, ဒီးဖှဲးဟီၣ်အိၣ်မးလၢမး, တဘၣ်ဘၣ်မၤစကီးဒံးမး, မၤစကီးဒံးပာ် ကၠီလၢ, ခိးကွၢ်ဒံးနီၤ, ခိးကွၢ်ဒံးနီၤ, ဖးန့ၢ်နီၤ, ပှၤညီပၢ်န့ၣ်မ့ၢ် တၢ်သးဝံၣ်လၢထီၣ်လၢထီၣ်န့ၣ်နီၤ တၢ်အီၣ်သးအံၤလီၤနီၤ ဆိကမိၣ်နီၤ, ပှၤညီပၢ် ပှ့ၢ်ဖုဒၣ်ကၠီလၢဂဲၤဖးန့ၢ်ဒီးယၤတကွၢ်ဒၣ်, နကွၢ်လဲၣ်, ဖုဒၣ်ကၠီလၢဂဲၤဖးန့ၢ်ဒံးဒီး, နကွၢ်ဒၣ်, ပျၢ်လီၤကွဲးဖးန့ၢ်, အကတဲနၤနီၤ, ဖဲကၠီလၢဂဲၤ ဟ့ၣ်လီၤသးတပှၢ်လီၤ ကၠီလၢဂဲၤဂဲၤတပှၢ်လီၤ နဆိကမိၣ်တၢ်သးဝံၣ်ဖျဲၣ်, အကစၢ်တချုးအဝါ ကစၢ်ကရီညါန့ၣ် ဟဲစဲးခံဒၣ်ဒဲး, ဟဲစဲးခံဒၣ်ဒီးကစၢ်ကရီတပှၢ် မုၢ်ဟါန့ၣ်, ဒိတၢ်န့ၣ် ဒိတၢ်မူန့ၣ် မုၢ်ဘိၣ်ခါလံန့ၣ် ပှၤကစၢ်ကရီတၢ် ကဘၣ်က့ၤကၠိဝဲညါန့ၣ်, ဟ့ၣ်လီၤသးဖးန့ၢ်နီၤ, ပမၢက့ၤအီၣ် လၢပပှဲၤမး, ပတဲက့ၤအီၣ်မ့ၤတပှၤမ့ၢ်ဧါ, က့ၤအီၣ်မ့ၤတပှၤမးန့ၣ် အက့ၤတချုးဘၣ်တၢ်မ့ၢ်သး အဝဲဒ်သိးမုၢ်တကိးဖီခိၣ်လီၤဒီး ဝဲက့ၤန့ၢ်ဆူၣ်မး အဘၣ်က့ၤကၠိဝဲညီသ့ၣ်အိၣ်မးညီဒံးဧါ ဖုဒၣ်နၤဂဲၤကလံၣ်စဲးလီၤအံၤ, စဲးဖုဒၣ်န့ၣ် နကွၢ်လၢဖုဒၣ်ဘၣ်ဂဲၤကလံၣ်ဖးန့ၢ်န့ၣ်ကီးဝဲအံၤ, ဖုဒၣ်လၢ ဖုဒၣ်န့ၣ်ဖးန့ၢ်လီၤ မၤတဂ့ၤ သးဝံၣ်ဒၣ်ပိာ်မုၣ်ကျါန့ၣ် ဖးန့ၢ်တဂၤလီၤ. သးဝံၣ်န့ၢ်ရဲၣ်န့ၢ်ဂဲၤကလံၣ်န့ၢ်ဖုဒၣ်န့ၢ်ခဲလၢာ်လဲၣ်, ကဲပကလဲၤဒီးနီၤ. ယတမ့ၢ်ပှၤတဂၤဒ်အပူၤကွံာ် နလီၤကီမၤဆါသ့ၣ်ညါတန့ၢ် တၢ်သးတမုာ်တအိၣ်နၤ ပှၤစံးမး အဝဲဒ်ဝဲဒ်စဲးလီၤတၢ်တခါနီၤ, အ style လၢအဝဲ, အဝဲကဲ style လီၤန့ၣ် သူၣ်ထီၣ် သူၣ်ထီၣ်စိဒီးမိၢ်ပှၢ်ဒီး ဝဲဒၣ်ဝဲထီၣ်လီၤ အဝဲဖျါလဲၣ်အံၤမး, တၢ်သးဝံၣ်ဒ်ဖးန့ၢ်လီၤ, ပကလဲၤနီၤ တၢ်သးဝံၣ်ခီပညီန့ၣ် ပတတဲဒံးဘၣ်, ပကွၢ်ဆိကနဲ ကနဲပကွၢ်ဖဲတၢ်ခါန့ၣ် အခီပညီန့ၣ် ပတဲတချုးလၢၤဒီး, ကနဲကွၢ်ဖဲန့ၣ် တၢ်မူန့ၣ်နီၤ တၢ်သးဝံၣ်ခီပညီပတဲတချုးလၢၤဘၣ်, ပကလဲၤဆိလၢပကွၢ်ဆိတၢ်မူန့ၣ်လီၤနီၤ, အဘံၣ်သဲးဒ်လိၣ်တဲလီၤလီၤမး အဘံၣ်သဲး, ဝဲမူလီၤပဲလၢၤ ပှၤတဟးမၤဖုလၢသးအံၤလီၤ လၢပျံၤ လၢ ပစဲးကွၢ်ဒီး ပစဲးကွၢ်ဒီး ကဲ, ခဲကီးပကွၢ်ကွၢ်မ့ၢ်ကတၢၢ်လီၤ ပမၢဝဲ MG စဲးဟဲကနၣ်ပၠးဝဲထံနီၤ. ဖဲယပိာ်ပှၤခံဒီးနလီၤကီတ့, တၢ်ဘီယၤတူၢ်ကဲနၤလံဒီး, လၢယဃိတလူလၢနသးဘၣ်ဖှီၣ်, အဲၣ်နခါအိၣ်တလၢနသမါ ယဲ ဒ်လဲၣ်ဆၢ ဒ်လဲၣ်ဆၢ အဝဲဂ့ၤကလံၣ်လံ ကွၢ်လၢကွၢ်လဲၣ်, ဒ်လဲၣ်ဆၢ ကွၢ်ကွၢ်, အဲၣ်နခါအိၣ်တလၢနသမါ အဝဲဂ့ၤကလံၣ်ဖးန့ၢ်ထံဧါ, အံၤကွၢ်လဲၣ်, ထံမ့ၢ်အဝဲပှ့ၤလီၤခါထံဧါဒီး, ကွၢ်န့ၣ်အံၤ, ဖးန့ၢ်ဘၣ်ယၤ အဝဲဂ့ၤကလံၣ်, ဝဲတုၤလီၤဟဲက့ၤလီၤလီၤ ဖးန့ၢ်ဝဲ, ညါဝဲဒီး, ယၤဒီးယၤခီဖျိဒီမံတဖုဘၣ်ခိၣ်ဒံး, ခီဖျိစုဖုဘၣ်ခိၣ်ဒံး, ခီဖျိစုဖုန့ၣ် အိၣ်တုၤတကညါဒၣ်ဝဲ, ဖးန့ၢ်, ဖးန့ၢ်, ခဲအံၤယကဲထီၣ်ပှၤသီ, ပှၤသီ, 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 yeah, ပှၤသီ, ပှၤသီ, ပှၤဒီးပှၤလၢကါဝံၤဒီး, ကါခိၣ် ကါခိၣ်န့ၣ်ဖးန့ၢ်လီၤန့ၣ် ကါခိၣ်, ဖးန့ၢ်လီၤ, ဖုလၢလံဝဲ, ကါခိၣ်ဝဲမၤမ့ၢ်စူၤကါဒံးဧါ, မၤမ့ၢ်စူၤသ့ၣ်ပာ်အံၤဒီးယဟဲကွၢ် နမ့ၢ်န့ၣ်ဒၣ် ပှၤတဂၤလၢယနၢ်အိၣ်ကတၢၢ်သ့ၣ်ညါ, နသ့ၣ်ညါအဃိနဆီတလဲဝဲဒၣ် ပှၤတပှဲၤစဲးနီၤ, second hand တၢ်တခါ တၢ်တခါမၤ idea လၢနံၤညါ, တၢ်ကၠီလီၤအဲၣ်မး, ကၠီလီၤအဲၣ် second hand ယူၤလၢ်ကဘၣ်, ကၠီလီၤအဲၣ်မးတခါ, အဝဲမၤဒိယၤမး, ဖးန့ၢ်လီၤဝဲ, ကၠီလီၤအဲၣ်န့ၣ် အဝဲ idea ဖးန့ၢ်အဒိတၢ်သးဝံၣ်န့ၣ် အါတက့ၢ်စံးပျံၤလီၤ ပီလီၤမး မ့ၢ်ဒိလံဘျီန့ၣ်မးန့ၣ်, ပှၤတဂၤအံၤ ပှၤမၢဒိတ့ၢ်အိၣ်စီၤန့ၣ် တၢ်သးဝံၣ်သ့ၣ်ဝဲ တ့ၢ်အိၣ်စီၤတၢ်သးဝံၣ်ထးမတၤသ့ၣ် ဝဲပှၤဟဲထီၣ်လၢမံၤလံၤသ့ၣ်ဝံၤလီၤ, ပှၤန့ၣ်ဖးန့ၢ်ဝဲန့ၣ်, director ဂ့ၤလီၤမး, ဖးန့ၢ်လီၤ. အိၣ်ဃူယက့ၤထီၣ်က့ၤပှၤလၢအသီတဂၤ, လၢတမုၢ်လၢ်, အဝဲသ့ၣ်လဲၤဒိလၢ Robinson လီၤ, Robinson ဝဲဒိလီၤတၢ်ဝဲန့ၣ်လီၤ, တၢ် Robinson, Robinson ဒၣ်, ကဲ စဲးပူၤမ့ၢ်ယၤဒၣ်, တၢ်ဝဲဒိ, အီ တမ့ၢ် Robinson ဘၣ်နီၤ ယဆိကမိၣ်နီၤ ဘၣ်တၢ်လီၤဖဲလဲၣ်နီၤ ယသ့ၣ်ညါ, တၢ်ဖဲတမ့ၢ်လဲၤဒိဘၣ်မး ကဲ, အကဲအဝဲသ့ၣ်ကစၢ်လဲၤဒိလီၤယၤတခါ, ပာ်ဘၣ်တခါ, သ့ၣ်လဲၤဒိဘၣ်လၢညါတနံၤလံ ယဲလဲၤလီၢ်ခံဒိလၢတၢ်ပျီခါန့ၣ်လီၤ, အဝဲတနံၤန့ၣ် အဝဲသ့ၣ်ဒိဘၣ်မး ခီပညီန့ၣ် ဒ်သိး အဝဲအဲၣ်လၢဟီဒုတချုးဘၣ် ဟဲလီၤချုးတၢ်တနံၤလီၤ ဟဲလီၤချုး, ယဲတလဲၤထီၣ်ဒံးဝဲဒၣ်, ဖဲန့ၣ်ခီန့ၣ် ယလဲၤဟးက့ၤလၢကီၢ်ပယီၤ ဟဲက့ၤတတုၤဒံးဒီး, နကဲထီၣ်တုၤဒီး နတၢ်ရဲၣ်လၢမဲာ်စီၤလီၤ, တၢ်ရဲၣ်လၢမဲာ်စီၤလီၤ မ့ၢ်ပှၤမၢပှၤကွဲးဘၣ်လဲၤမၤလဲၣ်မး, ဘၣ်န့ၣ်ဟ့ၣ်လီၤသးဖးန့ၢ်လီၤ ဘၣ်န့ၣ် ဟ့ၣ်လီၤသးဖးန့ၢ် တၢ်အဲၣ်လၢသမူသကိးဖီခိၣ်ဒိလၢပှဲၤလီၤ, ခီပညီန့ၣ် အဝဲ dream မး အဝဲတၢ်သးဝံၣ် အဝဲအဲၣ်ဒိးမၤဝဲဒ်မး, နာ်က့ပှၤမၤစၢၤလၢပှဲၤလီၤမး, မၤစၢၤဝဲဒၣ် အဝဲကိး ပှၤဘၣ်အံၤ ပကိးကတဲယၤ ပကိးဘူၣ်လဲၣ်နီၤ, အဝဲကိးဖးန့ၢ်ဧါ လၢတမုၢ်လၢ်, I don't wanna be a lonely girl, အိၣ်တ့ၢ်တၢ်သမၢ လၢနတၢ်အဲၣ်ကဒုဖီလာ်, ခဲအံၤယတအိၣ်ယၤလၢ်, ယတမ့ၢ်ပှၤတဂၤဒီးယပူၤကွံာ်, နလီၤကီမၤဆါသ့ၣ်ညါတ မံၤ, ပှၤ design စဲးလီၤ design စဲးလီၤ အဝဲလဲၤပျံၤသးမးတခါ, အဝဲကလၢာ်ဘျၢဘၣ်ယၤ လဲၤပျံၤ သး ပျံၤသးယိယိလီၤ ပျံၤမဲာ်သၣ်တစဲးဖိလီၤ အဝဲ ပျံၤမဲာ်သၣ်ဒုတစဲးဖိလီၤမး ခီပညီန့ၣ်, အဝဲလၢ တမၢယဲၢ်ပီၢ်ဖိ, တမၢယဲၢ်ပီၢ် တမၢယဲၢ်ပီၢ်န့ၣ် ပျံၤတၢ်အိၣ်လီၤ, ခီပညီန့ၣ်, ခီပညီန့ၣ် တမၢယဲၢ်ပီၢ်န့ၣ် ယလဲၤ ယလဲၤပီၢ်ခံမး လဲၤထီၣ်ဒိၣ်သ့ၣ်လဲၣ်, အဝဲ နီၢ်ကီၢ်န့ၣ် မ့မ့ၢ်လၢပှၤကညီသ့ၣ်ညါသ့ၣ်ခိး အဝဲသ့ၣ်ညါသ့ၣ်ခိးသးပျံၤတၢ်ကစၢ်ဒံးဧါ, အဃ့အစးလီၤမး, မ့မ့ၢ်ဟီၣ်ဝဲဃ့ဘျုးမၤညါဒီး အဝဲတၢ်သးဝံၣ်ယဲၢ်န့ၣ် ဒ်အဝဲ ဒ်အစၢ်နမၤအလဲၤလီၤမး, မ့မ့ၢ်လၢဆ့ကၤကၤဘၣ် ပှၤဒိၣ်လဲၤလီၤ, တၢ်ယဆိကမိၣ်န့ၣ် ယကွၢ်လံဆ့ကၤ တမ့ၢ်တဘၣ်ခံဘၣ်ဘၣ်, ယယၣ်ဒုးပှၤယယၣ်ပှ့ၤန့ၢ်ဘၣ်ဆ့ကၤ, မ့ၢ်တၢ်ကီလီၤဝဲလဲၣ် တၢ်တမုၢ်တအိၣ်နၤဖဲယပိာ်ပှၤခံဒီးနလီၤကီတ့ၢ်, တၢ်ပီၢ်ယၤတအိၣ်က့ၤနၤလံဒီး, လၢယဃိတလူလၢနသးဘၣ်ဖှီၣ်, အဲၣ်နခါအိၣ်တလၢနသမၢ, ခဲအံၤယအိၣ်က့ၤဒီးပှၤ သီ သီခါတၢ်ကတိၤတဆၢလၢယဂီၢ်, လီၤဂာ်ဒ်သရဒုးအီၣ်ယၤလၢကနဲကၠီ စကဲဖးန့ၢ်လၢလီၤ, အဲမထူရဲၣ် အဲမထူရဲၣ် တၢ်သးဝံၣ်ဖဲကနၣ်ဖီမုၢ်ညါ, အဝဲရဲၣ်ဒၣ်တၢ်သးဝံၣ်ဖဲ, တၢ်သးဝံၣ်ဖဲ, ယအဲၣ်ဒိးတဲတခါဒံးဒီး, ပှၤပလဲၤဒိတၢ်မူတနံၤတၢ်တနံၤဧါ, ယကတဲသုနီၤ, ပှၤယိၤတဂၤန့ၣ် ပှၤတဲဒၣ်ဖးဆါညါဒီး, ပကလဲၤဒိတၢ်မူဘၣ်ကဲသးဟီဒီး, ပလဲၤကၠိဒံးဘဲရံလၢခါညါဒံးဧါ, လၢဒံးဘဲရံခါပလဲၤဝါလီၤဒီး ယကၠီဝါလၢ camera န့ၣ် ဟဲထီၣ်ယိၤ, ယိၤလၢအအိၣ် မၤသးမူယဲယဲအီၤန့ၣ်မးဒီး, အဝဲကွၢ်တၢ်ဟ့ၣ်ကၠီအီၤဝဲ, ပဟဲက့ၤထီၣ်တဂၤတဂၤလီၤ အဝဲကွၢ်တၢ်ဟ့ၣ်ကၠီအီၤလဲၣ်ဒီးကွၢ်တၢ်, ကွၢ်တၢ်ဟ့ၣ်ကၠီအီၤတဝဲ, ယဖုလီၤလဲၣ်, တၢ်တနံၤ ယတဲနၤ ယလဲၤကွဲးလဲၤမၤ ယလဲၤမၤတပီၢ်မး ယကရီကဒါန့ၣ်ဧါ, ယလဲၤထီၣ်တရံးကျဲလၢယလဲၤလၢခီၣ်ဒံးဧါ, အဝဲကွၢ်တၢ်ဟ့ၣ်ကၠီဒ်ပျံၤတၢ်ဒီး ယတဲသုဘၣ်သုဟဲဖဲသုသီၣ်ဒိၣ်ဒိၣ်တဂ့ၤ, ယပျံၤတၢ်တဂၤလဲၣ်, ဝဲဝဲတၢ်ဝဲအိၣ်မနုၤအိၣ်ဒံးဧါ ဝဲပျံၤတၢ်ဝဲ ယပျံၤတၢ်တဂၤလီၤ, အကဲယိၤပလဲၤဂၤန့ၣ် အကဲပှၤအီၣ်သ့လီၤ, ပှၤအီၣ်သ့ဖိလီၤနီၤဂၤန့ၣ် တမ့ၢ်ပှၤညီထါမတၤလီၤမး, ဝဲကွၢ်ယၤဟ့ၣ်ကၠီ ဝဲကွၢ်ယၤဟ့ၣ်ကၠီလၢဒီး, ဖုဒီး, ပှၤဟဲတဂၤဒီးဝဲကွၢ်ဟ့ၣ်ကၠီပှၤန့ၣ် ပှၤဟးထီၣ်န့ၣ်, တသဲသ့ၣ်မနုၤမနုၤလၢဟ့ၣ်ကၠီအဝဲ, မ့ၢ်သုဘၣ်အံၤ သုကလဲၤဒိပၠးကါဟီတဝဲ, ဝဲ, ယဖုလံဒီးလံ, သုကလဲၤဒိပၠး အဝဲက အဝဲက အဝဲဒၣ်, အဝဲက ပသးဘၣ်န့ၣ်မး ကရယူၣ်န့ၣ်မနုၤ အဝဲက အဝဲသုကလဲၤဒိပၠးကါဟီ, အဝဲ ဝဲကိးယၤဖိ, ဝဲကိးဒ်သိးသရၣ်, ဝဲကိးသုးခိၣ် ဝဲသုးခိၣ်, ယၤလၢယိၤန့ၣ် မ့ၢ်ဝဲဘၣ်ဖီၣ်ဝဲဝဲဒီး, မ့ၢ်ဝဲ ယဖုလံဒီးလံ, အကဲဒၣ်, ဝဲန့ၣ်အီၤဒီး နီၢ်ဆိကမိၣ်န့ၣ်, လၢယိၤမး ပှၤက့ၤတဲပၠးက့ၤယၤလီၤယၤ, တၢ်ဝဲနၢ်ကျဲယတစဲးတမှဲၤယၤန့ၣ်ဧါ, လၢယဖုလံလၢ ပှၤဘၣ်န့ၣ် အဘၣ်န့ၣ်အီၤဒီး, ဒ်သိးအဝဲဒံးဘဲရံၤသ့ၣ် ဒ်သိးဒၢလၢဆၢသ့ၣ် သၢသ့ၣ် ပှၤညီအိၣ်ဖုဖုညီလၢအသီၣ်ပူၤလၢပလါယိၤ, ယတဲသီၣ်ဆံးဆံးဒီး, ယတဲဃုာ်တမုာ်လၢယအိၣ်ယၤလီၤ, သီၣ်ဒီးယဝါလၢကီၢ်တဲအနီတဘျီဘၣ်, လဲၤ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 မူတပၣ်လဲၤမၤတပၣ် ပှၤမ့ၢ်ဟဲဖီၣ်ဝဲဒီး ပျၢ်လၢယၤလီၤမးယိၤသး, တၢ်သီၣ်တယစံၣ်ဝါလၢတၢ်ဟးလီၤဝဲသ့ၣ်ဝံၤလီၤ, ယကွၢ်ဟုလီၤ ယအိၣ်လၢကါ ယအိၣ်လၢထီၣ်ဒိၣ်ကါန့ၣ် ယကွၢ်လီၤ ပှၤဟးနီတဘျီ အိၣ်ခိးလီၤလဲၤလိၤလိာ်သးဖဲန့ၣ်ဒံးဧါ, နီၢ်ကီၢ်န့ၣ် ပှၤန့ၣ်ဟီဒီး, ယကွၢ်ပလံးမ့ၢ်ဟဲဒၣ် ယဖုဝၣ်လၢတၢ်လီၢ်တဖျၢၣ်ဖျၢၣ်, ဘၣ်လၢလၢဝဲ ပှၤကိးလၢလူငါဟီ, ပှၤကိးယၤလၢပှၤလဲၤငါအိၣ်ဟံၣ်တခါတခါန့ၣ်ဧါ, hotel ဧါ, ကၢ်သိး hotel စဲးအံၤလီၤမး, ယဟးကွၢ်တၢ်ကဆိးတၢ်ကတံၢ် ပလံးမ့ၢ်ဟဲ, ပလံးမ့ၢ်ဟဲဝၣ်လီၤတကဲးကဲလၢ ပရိတၢ်ကဆိးခဲအံၤလီၤဒ် အဝဲဝဲတၢ်ဝဲအိၣ်ပှၤဒဲးဒီး, ယၤတဂၤလဲၣ် နကွဲးလဲၤမးတမ့ၢ်ဧါ, အဒဲးအီၤ, ယတဲန့ၣ် ကမၣ်မး ယဟဲက့ၤန့ၣ် ကွဲးလဲၤမးတချုးလီၤန့ၣ် ထီၣ်တၢ်ဝဲလီၤ ယလဲၤတရံးလၢခီၣ်လီၤယၤန့ၣ် အီၤ, ဟ့ၣ်လီၤသးလၢ တၢ်ဘံၣ်တၢ်ဘုၣ် လၢတကၠိ မၤမ့ၢ်စူၤသ့ၣ်ဟဲဒံးဧါ, မၤမ့ၢ်စူၤသ့ၣ်ဟဲမုၢ်ဘၣ်ဒံးဒၣ်, အဝဲသ့ၣ်ဟဲလီၤဒီး အကဲဒ်သိး အဝဲ ပှၤဟဲဒိတၢ်ဒၣ်အဝဲသ့ၣ်အိၣ်ဒီး, ဟဲဒိတၢ်ဒၣ်လီၤ အဝဲဖဲ အဝဲ hotel လၢအမဲာ်ညါန့ၣ်, ပှၤလဲၤပျံၤလၢာ်ဒီး ပှၤဟ့ၣ်လီၤသးဘၣ်န့ၣ်လၢသုမုၢ်သကိးဝဲ ကဲ တၢ်ကတိၤတဆၢလၢယဂီၢ်, လီၤဂာ်ဒ်သရဒုးအီၣ်ယၤလၢကနဲကၠီ, ယံာ်ထီၣ်ယံာ်ထီၣ်တၢ်ကတိၤတဆၢ, ခဲအံၤ လူလၢနသးဘၣ်ဖိ, ခါတၢ်ကတိၤတဆၢလၢယဂီၢ်, လီၤဂာ်ဒ်သရဒုးအီၣ်ယၤလၢ ဟးန့ၢ်လီၤအံၤ subscribe လၢ 3 million ယၤဒီး, ဟးန့ၢ်လီၤ, မ့ၢ်စဒၣ်ဖိသၣ်မုၣ်သ့ၣ် ပှၤဘၣ်ဒီဒူၣ် ဖိသၣ်မုၣ်သ့ၣ်အံၤ ကၢရယုၢ်ဘၣ်မနုၤဘၣ်ဒ် အဝဲဘၣ်ဖးန့ၢ်လဲၣ်လဲၣ်အံၤ ကိးဝဲန့ၣ်, ယမ့ၢ်ယအဲၣ်ဒိးဝၣ်လီၤပာ်လံ, တၢ်မၤယဘၣ်ကၠီ camera လီၤ ပှၤမ့ၢ်ဘၣ်ဒီးပှၤတအဲၣ်ဒိးယပာ်ဝဲဃီ မ့ၢ်ယဒိ camera ဝဲန့ၣ်မ့ၢ်, ယဆိကမိၣ်ယၤန့ၣ်ဟီဒ်ယဘၣ်နီၤ, ယဆိကမိၣ်လၢဖျါဂ့ၤထီၣ် ဂ့ၤထီၣ်ယဲလီၤ ယဖးန့ၢ်လီၤဒ်အံၤ, ပှၤတဘၣ်သးလၢနပာ်လၢသုကျါဘၣ်, ယဆိကမိၣ်သးနီၤ, သ့ၣ်ညါယဘၣ်နီၤ, ပတဲလိာ်ကွဲလီၤမး, ပတဲလိာ်ကွဲလီၤ, တဲလဲၤလီၤလီၤ, ခါဆူညါနကပာ်ပာ်မး, ခါဆူညါပကပာ်လၢလၢ ပပာ်လီၤဘၣ်ယၤဟီ ကပာ်န့ၣ်လၢ ကပာ်ပာ်လၢခံ ယမ့ၢ်ပာ်နီၤ ယခိးဒိကဒါအံၤလီၤ, လၢကနဲကၠီ, ယံာ်ထီၣ်ယံာ်ထီၣ်တၢ်ကတိၤတဆီတလဲထီၣ်, မ့ၢ်သရၣ်ထံကန့ၣ်နပိာ်ဖးသးဒီးဘၣ်လီၤ ဖးန့ၢ်ပှၤလၢယဒုးန့ၣ်လီၤ, ပှၤဂဲၤကလံၣ်န့ၣ်အိၣ်ဒီး ပှၤဂဲၤကလံၣ်န့ၣ်အိၣ်ဒီးလီၤဆီဒီးကွၢ်နီၤ, သရၣ်ထံကန့ၣ်နပိာ်ဖးသး ဒီးဘၣ်လီၤ, တၢ်အိၣ်မူတမ့ၢ်ဒ်ပူၤကွံာ်, သရၣ်ထံကန့ၣ်နပိာ်ဖးသးဒီးဘၣ်လီၤ, တၢ်အိၣ်မူတမ့ၢ်ဒ်ပူၤကွံာ်, ခဲ မ့ၢ်သရၣ်ထံကန့ၣ်နပိာ်ဖးသးဒီးဘၣ်လီၤ, တၢ်အိၣ်မူတမ့ၢ်ဒ်ပူၤကွံာ်, ခဲအံၤကဒုးထံ ပှၤအါကဘၣ်သးထံဖိယခံ, နသးတမံၤနလီၤကီဒံး စဲးခံဝဲလၢလံ, ယတဲဒၣ်တၢ်အဲၣ်န့ၣ်နပှ့ၤလၢက့ရန့ၣ် နလီၤကီဘၣ်စးန ကဲဒၣ် တၢ်သးဝံၣ်ဖးန့ၢ်လီၤမးနီၤ, ခဲမုၢ်ဂီၤပကွၢ်န့ၣ် ပကွၢ်လၢလၢဒီး ပ emotion ထီၣ်ဒီးပတဲလီၤမး, ခဲဂီၤပကကွၢ်က့ၤအခီပညီတပၤန့ၣ်နီၤ, ပကွၢ်က့ၤအခီပညီတပၤ အခီပညီပတဲဒ်အခီပညီန့ၣ်မး, အခီပညီယၤလဲၣ်တၢ်သးဝံၣ်အခီပညီယီၢ်ယဲလီၤ, ပကွၢ်ကတၢၢ်ဆိနီၤ I don't wanna be lonely boy, အိၣ်ထဲလၢတၢ်အသမၢ လၢတၢ်အဲၣ်ကဒုးဖီလာ်, ခဲအံၤ နထံၣ်ဧါ ပဒိလၢမူန့ၣ် တၢ်လီၢ်တတီၤအံၤလီၤန့ၣ်ဧါ, အအံၤန့ၣ် အသ့ၣ်ဆိကမိၣ်ဘၣ်န့ၣ် ဘၣ်သ့ၣ်ကမၤဝဲဒၣ်လၢလီၤတိၢ်လီၤဆီ နီၢ်ဆါဆါ, တၢ်ကနဲနပာ်ဖှိၣ်သးန့ၣ်ဒၣ်, တၢ်ဆၢကတီၢ်လၢာ်လံ တၢ်လၢနဒိသးဝံၣ်တညီတယုၢ်တညီဘၣ် ဒ်သိးနဆိကမိၣ်န့ၣ် ကထီၣ်ဝဲန့ၣ် နဒိတနံၤနံၤဘၣ်, ဘၣ်ဒိဘျၢနံၤ ပှၤကညီကဘၣ်ဟ့ၣ်လီၤသးဒီဒူၣ်ညါဒံးဧါ ပှၤလၢတဒိဘၣ်တၢ်ဂီၤမူကြၢးဘၣ်န့ၣ် အဝဲတသ့ၣ်ညါဝဲဒၣ် ဒ်သိးပှၤပဒိဘၣ်တၢ် music video ပလဲၤခီဖျိယါလဲၣ် ပသ့ၣ်ညါလီၤမး. ဆိကမိၣ်ဘၣ်လၢတၢ်လီၢ်တတီၤခံတီၤန့ၣ် ကဲဖဲတၢ်လီၢ်အံၤဖိတတီၤန့ၣ်လီၤ, ဝံၤလိာ်လီၤတၢ်ဝံၤလဲၣ်ထံၣ်ဧါ. ဒ်န့ၣ်ဘၣ် ယလၢ ယတမ့ၢ်ပှၤတဂၤလၢယပူၤကွံာ်, နလီၤကီဘၣ်ဆၣ်သ့ၣ်ညါတုၤန့ၣ်, တၢ်သးတမုာ်တုၤအိၣ်နၤဖဲယပိာ်ပှၤခံဒီးနလီၤကီတံၢ် တၢ်သးဝံၣ်ဖျၢၣ်အဝဲ တၢ်လၢဒ်ဘဲန့ၣ် အဝဲသးဝံၣ်တၢ်သးဝံၣ်ဟဲကၢ်လဲၤလီၤ, အလဲၤလီၤ သးဝံၣ်တၢ်ကလုၢ်လဲၤလီၤမး ကလုၢ်ယိယၤဒံးဧါ, တမ့ၢ်လၢကလုၢ်ပှၢ်ပှၢ်ပှၢ်ဒ်သိးယမး နကလုၢ်မ့ၢ်ပှၢ်န့ၣ် သးဝံၣ်တၢ်သးဝံၣ်ဘၣ်တလဲၤအံၤဘၣ်, အဝဲကလုၢ်န့ၣ်လဲၤလီၤ. တၢ်လၢတၢ်သးဝံၣ်န့ၣ် အဝဲလဲၤလၢပှၤကညီတဂၤဂၤ ပယီၤထူက့ၤနၤလံဒီး လၢယဃိတလိၣ်လၢနသးဘၣ်ဖိ, အဲၣ်နၤခါအိၣ်တလၢတသမၢ, ခဲဒုးယအိၣ်က့ၤဒီးပှၤသီ ပှၤသီ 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 ပှၤသီ, ခဲဒုးယအိၣ်က့ၤဒီးပှၤသီ ပှၤသီ ပှၤသီ, ခဲဒုး ဒိကွဲးဖးန့ၢ်ဝဲလဲၣ် ဒိလီၢ်တခါလီၤဒံးဧါ, တၢ်မ့ၢ်သးဝဲသ့ၣ်ထုးလီၤ idea ကဲးကဲးလီၤဒီး အဝဲသ့ၣ်ဒိ ပာ်ဖှိၣ်သးမးနီၤ, အဝဲသ့ၣ် idea အိၣ်တစဲးလၢဂၤသးကၠိ သပှၢ်ဒိၣ်လံ မၤယါတစဲး ဘၣ်ကၠီလီၤယါမၤယါတစဲးမ့ၢ်ဧါ, ယၤန့ၣ်မး, ယဲဒ်ယခိၣ်နူာ်ဒုး အိၣ်မ့ၢ်တဲယၤဒိယါ ယကဒိယါလီၤမး, ခိၣ်နူာ်ပိာ်ပိာ်မးအိၣ်နီတမံၤလၢၤဘၣ်, တဲယၤဒိယါန့ၣ် ဖီၣ်နၤ camera ကဒိယါလီၤ, အိၣ်လီၤထံၣ်ဒိယါလီၤ. ဖးန့ၢ်လီၤ. ဒိကွဲးလၢ internet န့ၣ် တၢ်လီၢ်လၢသ့ၣ် ထံၣ်ဧါ, ဖးန့ၢ်လီၤမ့ၢ်ဧါ, ဘၣ်ဃးလၢ ဘၣ်ဃးလၢတၢ်သးဝံၣ်ဝဲဝဲဒၣ်, အကဲဒၣ်ပတဲမုၢ်ဂီၤလၢပပှၤကညီပၢ် ကလဲၤကလဲၤလီၤမ့ၢ်ဧါ, မ့မ့ၢ်လၢအခီပညီသ့ၣ်ဖးန့ၢ်လီၤ, အခီပညီဒ်လဲၣ်သ့ၣ်ညါ, အခီပညီလၢယဂီၢ်န့ၣ်, ဖးန့ၢ်ဧါ လၢယဂီၢ်မး, တကနၣ်ထံဘၣ် အခီပညီဒီး ခဲအံၤ ယအိၣ်က့ၤဒီးပှၤသီမ့ၢ် ပှၤသီဒီး, ခီပညီ ဖဲယအဲၣ် ဖဲယ ဖဲယအဲၣ်နၤဟဲနတခဲယၤဒီး, မ့ၢ်ဧါ နတခဲယၤဘၣ် နမၤသး, အဝဲဒၣ် လၢ ယတူၢ်ပှဲၤလီၤမ့ၢ်ဧါ, ယဲယလၢယတူၢ်ပှဲၤလီၤလီၤ, ယဘှီက့ၤလၢသီတဂၤလီၤဒီး နကအဲၣ်ဒိးဟဲက့ၤထဲးအဃိ, နကအဲၣ်ဒိးဟဲက့ၤတဲယၤလဲၣ်, နကအဲၣ်ဒိးဟဲက့ၤ လၢယဟးဘၣ် နကဟဲက့ၤ, နကဟဲက့ၤကွဲန့ၣ်ကဒါ နကညီလၢၤဘၣ်မ့ၢ်ဧါ, ပှၤသီအိၣ်လံဒီး နၤဒုးနလီၢ်လီၤမၢ်ဒီး, မ့ၢ်ဧါ, ကၠီပှၤသံဒီးကၠီပှၤထီၣ်လီၤ, နလီၢ်မ့ၢ်လီၤမၢ်လီၤမ့ၢ်ဧါ, နလီၢ်မ့ၢ်လီၤမၢ်လီၤဒီး နလိၣ်ဟဲက့ၤလီၤဘၣ်ဒီး နကီၢ်သ့ၣ်ဘၣ်သ့ၣ်ပှၤတဂၤန့ၣ် တအဲၣ်ဒိးဟဲက့ၤလၢၤဘၣ်, အမ့ၢ်တအဲၣ်ဒိးဟဲက့ၤလီၤဘၣ် အဝဲဒၣ်သ့ၣ်ဒီးတၢ်သးဝံၣ်ဒ်အံၤနီၤ, သးဝံၣ်ဟ့ၣ်ဂံၢ်ဟ့ၣ်ဘါလိာ်သးသ့မး, ပှၤကဲကၠိ ပှၤလၢအပာ်တ့ၢ်ယၤတဂၤန့ၣ် အပှၤလၢအတခဲယၤပှၤတဂၤန့ၣ် ယဟးသဒၣ်အီၤလီၤ, တမ့ၢ်လၢအဟဲက့ၤခဲယၤလီၤ, တၢ်မ့ၢ်သးယမ့ၢ်သးဝံၣ်တၢ်သးဝံၣ်ဖျၢၣ်အီၤလီၤဂာ်ဒ်သိးလၢ ယတမုၢ်တကိးလၢဆိကမိၣ်ဒၣ်အီၤ, ပှၤကဲကၠိ ကၠီဖိခံဒီး အဝဲမ့ၢ်သးဝံၣ်တၢ်သးဝံၣ်ဖျၢၣ်ဒီး တၢ်မ့ၢ်သးတၢ်မုၣ်ဂၤန့ၣ်ဒီး တခဲယၤလီၤမ့ၢ်ဧါ, တခဲဝဲလီၤဝဲမၤလၢအသီတဂၤလီၤ, အတၢ်မုၣ်ဟဲက့ၤခဲဒၣ်ကၠီဖိခံဒီး နီၢ်တၢ်မုၣ်ဟဲက့ၤခဲဒၣ်ယၤလီၤဘၣ်, နသးဝံၣ်လီၤလၢသးပူၤန့ၣ်ဒ်သိး ယနၢၤအီၤမ့ၢ်ဧါ, သးဝံၣ်နၢၤက့ၤယန့ၣ်, ယတဲဒၣ်ခီပညီနၢ်ပၢၢ်, ခီပညီန့ၣ် အတၢ်ဟ့ၣ်ခဲယၤလီၤသ့ၣ် မ့ၢ်သးဝံၣ်တၢ်သးဝံၣ်ယၤအီၤ, ကၠီဖိခံပာ်ဖျါထီၣ်သးဝံၣ်ဝဲ, ပာ်ဖျါထီၣ်တၢ်တူၢ်ဘၣ်ဝဲလီၤဂာ်ဒ်သိး တၢ်ပိာ်မုၣ်ဝဲန့ၣ် တုၤလၢကၠီဖိခံ မၤဂ့ၤလၢပှၤသီမးဟဲက့ၤခဲက့ၤအီၤယၤန့ၣ်ဧါ, ကၠီဖိခံန့ၣ် ပှၤက့ၤခဲက့ၤသ့ၣ်တခဲဃုပှၤညါလီၤဘၣ်, နကွၢ်တၢ်က့ၤခဲကၠီဖိခံလၢၤဘၣ်, သးဝံၣ်မုာ်က့ၤသးမး, အိၣ်ယံၤမး, အဝဲတၢ်သးဝံၣ်ကရၢဒ်အဝဲ သးဝံၣ်ဟ့ၣ်ဂံၢ်ဘါလိာ်သးသ့မး, အဝဲအဘၣ်ထွဲသးဒီးပှၤကညီအိၣ်လီၤမး, ယသ့ၣ်ညါကဘၣ်အိၣ်, မ့ၢ်တၢ်သးဝံၣ်ယဲသိးမးအံၤ, အဘၣ်ထွဲသးအိၣ်လီၤမး, တၢ်သးဝံၣ် ဖးန့ၢ်ဧါ, တၢ်သးဝံၣ်ကရၢ ပှၤသယၢစီၣ်သ့ၣ် လံလါကိးဂၤဒဲးလီၤမး, အကဲ ကဲပကွၢ်လၢအ view န့ၣ် ထီၣ်ဆူၣ်တဘၢဘၢနီၤ, ပှၤ support ယၤဒ်တ support ဘၣ်လၢစဲသ့ၣ်မနုၤဒံးဘၣ် ယတမၤနီတမံၤဘၣ်, အကဲယရ့အခါမ့ၢ်ဝံၤမး ယက share ဘျီ ယကပာ်လီၤလၢ link န့ၣ်မး, ကဲ ယကဟးကွၢ်စးလၢအသမုၣ်သကိး support အိၣ်ဖဲလဲၣ်နီၤ, ယကလဲၤကွၢ်စးလၢ အသမုၣ်သကိးလၢပှၤ support ကၠီလၢပှၤ share ကၠီနီၤ, အိၣ်ဒီးဒိၣ်ယၤမး, ယၤဒ်တ share ကၠီဘၣ်နီတခါဒံးဘၣ်မး, ခဲခဲ ယမ့ၢ်တီၢ်လီၤအဝဲဒၣ်တၢ်မူခါဒီး ယက share ကၠီက့ၤမး, ယကတီၢ်လီၤလၢ ယကလဲၤကွၢ်စးနီၤ share ကၠီအိၣ်မးလဲၣ်, အတကိးအဲၣ်ဘၣ်အိၣ်, မ့ၢ်ယၤအိၣ်ဃီဒီး ယကလဲၤကွၢ်ဆိ, ခဲန့ၣ်ယကလဲၤကွၢ်ဆိမးလဲၣ် ဘၣ်ကွၢ်ဆိမးလဲၣ် ထံပှၤ share ဒီဒူၣ်အံၤမး, ဒီဒူၣ်ယၤ ပကကွၢ်ဆိ, ပကွၢ်ဆိဆၣ်ငါန့ၣ်နီၤ, ဆၣ်ငါ share လၢ ဆၣ်ငါ share ယၤ ပကွၢ်စး, လဲၤကွၢ်စးဆၣ်ငါန့ၣ် ဆၣ်ငါ share ယၤ, share ဘၣ် share ဘၣ်, ယဆိကမိၣ် တထံၣ်ဝဲဒၣ်ဒံးဘၣ်, ထံၣ်ဝဲဒံးဘၣ်, ထံၣ်ဝဲဒၣ်ဝဲဒၣ် ယဆိကမိၣ်ထံၣ်ဝဲဒၣ်, ဘၣ်သ့ၣ်ထံၣ် တၢ်မူလၢကျါနီၤ ပကပာ်အီၣ်ဃီ စကီနီၤ ကဲစကီ, ကဲပှၤလၢ support လၢ share ကၠီလိာ်သးန့ၣ်မး, အိၣ်ပှဲၤဂၤလဲၣ်မး ဖးဒံး, share ဝဲယၤစကီန့ၣ်, share ဝဲ share န့ၣ်စကီန့ၣ်, share ဝဲန့ၣ်တသီလံနီၤ, ခဲန့ၣ် ခဲအိၣ်ဒီးတဘျုးလၢဆၢနီၤ, support လိာ်သးမး ဘၣ် support လိာ်သးမး ယၤဒ်ကဘၣ် support လၢတၢ်မ့ၢ်သး ယတ support လၢ တဟါညါအံၤလီၤ, ပ support လၢအဝဲပ reaction video ပတီၢ်လီၤ share လီၤလၢအလ့ခဲလၢာ်ယၤန့ၣ်မး, support ဘၣ်က့ၤ ပ support မ့ၢ်ဟဲဝဲလီၤကွၢ်သ့ၣ်တဂၤခံဂၤဒံးဘၣ် ကွၢ်အါထီၣ်ယံၤမးယၤဒ်, ခဲခဲန့ၣ် ဝံၤလီၤန့ၣ် ဒ်လၢဆၢနီၤ, ဒ်လၢဆၢန့ၣ် က share ယၤကွၢ်ဒံး မၤလၢအဲၣ်သကိး, အဲၣ်သကိးလဲၣ်နီၤ, အဲၣ်သမုၣ်သကိးမး, ဝဲအဲၣ်အီၤထဲလဲၣ်မး, share ဝဲ share ဝဲ share ဝဲ share, လဲၤကွၢ်ကၠီလဲၣ်မး, လဲၤကွၢ်ဒီးသဲဝဲ နမ့ၢ်ကွၢ်ဆိလၢပှၤကညီလၢအဝဲမုာ်သးဘူးကတၢၢ်ဘၣ်လီၤမး, အဝဲသ့ၣ်ပီၢ်သးခံမးမးရၢဒ်, တဲစၢၤလိာ်သးဘူၣ်ယဲ share စၢၤလိာ်သးတဲဘူၣ်ယဲမးယၤဒ်, ဒ်သိးလၢပှၤခဲတၢ်သးဝံၣ်မး, ပှၤခဲလီၤ ပှၤခဲအါက့ၢ်ပှၤခဲ ပှၤခဲလီၤတၢ်သးဝံၣ်, အဝဲန့ၣ် ဖးနံၤ, လၢယ နမ့ၢ်စူၤသ့ၣ်မး ပကလဲၤကွၢ်စးနီၤ, မ့ၢ်ထိၣ်ဘၣ်ဒိၣ်လိၣ်လဲၤကွၢ်လီၤဝဲလဲၣ်နီၤ ကဘၣ် share ဝဲသ့ၣ်နီၤ, share ဝဲသ့ၣ်အိၣ်ဘူၣ်ဘၣ်, ဖိသၣ်မုၣ်ဒီက့ညါလီၤ, share ကဲထီၣ်ဝဲလဲၣ်, မ့ၢ်စူၤတဲမနုၤက share ယၤလဲၣ်နီၤ, လၢယိၤ channel လိၣ်လဲၤကွၢ်ဘၣ် ယိၤ channel ဒ်န share နၤသ့ၣ်, အိၣ်ယိၤ channel, ယိၤ channel ဒ် share ယဝဲယလဲၣ်နီၤ, share ဘၣ်, ယိၤ channel လဲၤ share လီၤဒုးကဲထီၣ်ဘၣ်, ဝဲ share လၢယိၤ channel ညါမး, share လၢယိၤ channel ပှၤကညီ channel ခဲလၢာ်ခဲဆ့လီၤ, ဝဲဖးန့ၢ်မး, မ့ၢ်လၢပှၤကညီ channel မး ကညီ channel လဲၤကွၢ်စးနီၤ, share ကညီ, ကညီ, ဝဲအံၤမ့ၢ်, မၤမ့ၢ်စူၤကညီဝဲ, ပှၤကညီလၢ share လီၤဒၣ်အံၤ, ပှၤ share ပှၤကညီ channel ဒ်ဘၣ်, ဘၣ်ဒီးတ share ဘၣ်ဒီး, ပှၤကညီ channel share ဝဲဒ် အဝဲ share လၢယိၤ share အဝဲ share ခဲလၢာ်ယိၤ share ခဲလၢာ်လီၤ. တၢ်သဝ့ကဘၣ်ပိာ် ဟးန့ၢ်လီၤ ဟးန့ၢ်လီၤ. Share တကွၢ်လၢ view သၢ အဝဲ view တၢ်သဝ့ တၢ်သဝ့ အဝဲ အကစၢ်တြံဝဲဒၣ်ဒ်သိး ကအဲၣ်ဒိးပာ်လၢသမူသကိးမး သမူသကိးလၢတၢ်ပာ်အံၤမး လီၤကဝဲမး ဒ်လဲၣ်ဒ်လဲၣ်န့ၣ် ကမၤလၢန့ၢ်လီၤယၤ အတၢ်တအိၣ်ဘၣ်န့ၣ် လၢထီၣ်ပှဲၤ တၢ်သဝ့ အဝဲ အလီၤဆူလီၤဆီတအိၣ်ဘၣ် အဲၣ်ဒိးပာ်လၢသမူသကိး က့ၤကွၢ်က့ၤလၢခံမးယၤမး ကဲ နဲဒိးလဲၤကွၢ် နဲဒိးလဲၤပာ်ဝဲဒၣ် ကညီမုၣ်ဖိနီၤ ကညီမုၣ်ဖိန့ၣ် က့ၤ အနဝဲ ကညီမုၣ် ကညီမုၣ်ဖိသ့ၣ် share ယလၢ ယဆိကမိၣ်ဘၣ်ဃူမး share တၢ်ဃူမး အီၤရဲၣ်မးရ့ ထံၣ်အဲၣ်မုၣ်တကိးမး ခီပညီန့ၣ် ထံၣ် ဃူမး အဝဲသ့ၣ် share ဃူမးဒီး ခီပညီန့ၣ် သမုၣ်တကိးဒီး ဘၣ် support လိာ်သး ကၢ်အံၤ ကၢ်အံၤ ကွၢ်မ့ၢ်ထံ ကဘၣ်အဲၣ်လီၤကွံလိာ်သးယဲသိးမး စစ့ဖိဖျါယဲသိးဒံးဧါ တဟါညါယဲ ယက support တဟါညါလီၤ ယကပာ်လီၤလၢလ့ၣ်ခဲလီၤ ဟဲကွၢ်စၢၤနီၤ ဟဲကွၢ်စၢၤ ဘၣ်မနုၤဃိလဲၣ် ယ subscribe န့ၣ်အိၣ် 80000 ဘျဲၣ်ညါ 80000 ဘျဲၣ်နၤသ့ၣ် လၢယဂီၢ်တမံၤအီၤမး ယဆိကမိၣ်န့ၣ် လၢယသမုၣ်သကိးဂီၢ်လဲၤလီၤမး subscribe ပှၤန့ၣ် အကဲဒၣ် အကဲဘၣ်မနုၤဃိလဲၣ် လၢညါန့ၣ် ယတမၤ channel လၢ ယမၤ channel လၢယကစၢ်မံၤအီၤမး ယမၤ channel လၢဖိဒံဖိသၣ်သ့ၣ်ဟဲပာ်ဝဲဒၣ်သးဝဲလၢယအိၣ်ဒီးဒိၣ်ညါမး subscribe ယၤန့ၣ် တမ့ၢ်လၢယဂီၢ်မး ယဂီၢ်န့ၣ် ကပာ်ယမးနီၤ အမျးကယၤထံ 5,000 500 တမ့ၢ်ဧါ စံးတက့ၢ်မး အဃိသတးန့ၣ် အဃိသတးန့ၣ် OK နီၤ ပကွၢ်ဝံၤလံနီၤ ပကွၢ်ဝံၤလံဘျီဒီး ထံဆါလီၤနီၤ တၢ်တၢ်ဝဲ တဲန့ၣ်ကလဲၤကနၣ်လၢအဖျၢၣ်ဒီး အဖျၢၣ်ဒီးပတဲဝံၤလံန့ၣ်မးန့ၣ် အစဲလံမ့ၢ်ဧါ အဖျၢၣ်န့ၣ် အဝဲတၢ်ဘျုးကိးလီၤနီၤ ကဲ ခါဆူညါ အဲၣ်ဒိးမၤတၢ်သးဝံၣ်ကယၤခဲက့ၤ ပှၤခါဆူညါန့ၣ် အဲၣ်ဒိးမၤ music video ယဲ နသ့ၣ်ဝဲပှၤစးတခါလၢလၢအိၣ်လၢ ပကကိးပှၤကညီသ့ၣ်ကိးမးနီၤ ပကိးပှၤကညီသ့ၣ်ကိးနၤ တမ့ၢ်လၢ ခီပညီပတလဲၤရ့ညီနုၢ်လီၤညီ အဝဲသ့ၣ်ဘၣ်တရ့ညီနုၢ်လိာ်သးယါ ကိးသးသ့ယါ အဝဲသ့ၣ်ပတရ့ညီနုၢ်လီၤ အဝဲသ့ၣ်ဘၣ်ဒ်သိး ပတၢ်လဲၤတၢ်က့ၤသ့ၣ်တညီအံၤဘၣ်မး အဝဲ ပှၤတၢ်အိၣ်တက့ၢ်တခီ မၤလၢသ့ဒံးမး ပှၤဒဲဒၣ်ကနဲလဲၤဒိလီၤတၢ်ဝဲနဆိကမိၣ်မး ပှၤသီၣ်ဒိၣ်န့ၣ် အ့န့ၣ်ဝဲလၢတၢ်ကိးန့ၣ်လဲၤလိၤလၢ ဝဲတဲ လဲၤဒိန့ၢ်ဘၣ်တၢ်အိၣ်မူသ့ၣ် အဝဲဟ့ၣ်လီၤသးဖးန့ၣ်လီၤ လၢတၢ်ပျံၤတၢ်ဖုးအပူၤသ့ၣ် အဝဲ ဘၣ်ယိၣ်တၢ်အံၤလီၤမး အဃိသတးန့ၣ် တၢ်ဘျုးကိးဂၤဒဲးနီၤ ပ support ကၢလီၤသးပှၤကညီဖိ support